နံၤလၢအဂ့ၤ, နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤဒုးဘၣ်ဒီး ဘၣ်ဟံးန့ၢ်ကဒီး အဝဲဒၣ်ယကီၢ်ခိၣ် Donald Trump အတၢ်ကစီၣ်တစဲးဖိကဒီးလီၤ. တၢ်ကစီၣ်တခါန့ၣ်ဒုး ဖဲယိၤကီၢ်ပူၤတၢ်တဂီၤညါအံၤ ခးဟ့ခးဟိရးမး, တၢ်ကစီၣ်သန့ကိးခါဒဲး post လီၤသကိးဝဲဒၣ်ဃူဃူဖိးဖိး ပြးကလး မ့မ့ၢ်ထဲလၢတၢ်ကစီၣ်န့ၣ်ဒီး ပကတဲတ့ၢ်မးလၢ ဒ့ခံဒိၣ်ဃီသ့မး, ဘၣ်ဆၣ်သနာ်က့ဒီးတၢ်တခါအံၤ အိၣ်ပၠးဒီး video လၢကီၢ်ခိၣ် Donald Trump အတၢ်ကတိၤပၠး, အခီပညီန့ၣ်ဒီး ကဲဝဲဒၣ်တၢ်အုၣ်သးလီၤတံၢ်လီၤဆဲးဝဲဒၣ် လၢအတၢ်စံးတၢ်ကတိၤတဘျီညါအံၤန့ၣ်လီၤ. ကဲ, တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ Nation အဝဲဒၣ်ကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ Trump ทิ้งบอม อ้างฝ่ายไทยเริ่มก่อน ในศึกไทยกัมพูชารอบใหม่ အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တၢ်လၢ ทิ้งบอม န့ၣ် မၤသးဒ်သိးဒီးတဲဝဲဒၣ် ကီၢ်ခိၣ် Donald Trump န့ၣ် မၤသးဒ်သိးဒီးအဝဲတၢၢ်လီၤဝဲဒၣ်မ့ၣ်ပိၢ်လၢယိၤအိၣ်တကပၤထုးကလး စံးဝဲဒၣ် တၢ်ဒုးလၢအကဲထီၣ်ဝဲဒၣ်အသး ဒီး Cambodia ခံဘျီတဘျီအံၤန့ၣ် ယိၤမ့ၢ်ပှၤလၢအစးထီၣ်ဆိတၢ်ဒုးန့ၣ်လီၤ. But, you know, I've solved eight wars, and Thailand is starting to shape up. You know, they started with Cambodia, they started up again, but I think, Marco, we have that in pretty good shape to have that stopped. So we stopped eight wars. အဝဲန့ၣ်မ့ၢ်ဝဲဒၣ်ကီၢ်ခိၣ် Donald Trump အတၢ်ကတိၤ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 23, 12, 2025 ဒ်သိးဒီးယတဲန့ၣ်လီၤနီၤ ဒီပုၢ်ဒီဝဲၢ်သ့ၣ်, တမ့ၢ်လၢပစံးအၢစံးသီအမဲရကၤကီၢ်ခိၣ်ဘၣ်, ဘၣ်ဆၣ်အိၣ်ဒီး video clip လၢအဝဲကတိၤတၢ်လီၤတံၢ်လီၤဆဲးန့ၣ်လီၤ. ကဲ, တၢ်ကစီၣ်န့ၣ်ဒီး အဝဲ Nation အတၢ်ကစီၣ်န့ၣ် လဲၤဟံးန့ၢ်ကဒီးဝဲဒၣ်လၢ Reuters အတၢ်ကစီၣ်တဘျီကဒီး, အဝဲပာ်ဖျါထီၣ်ဝဲဒၣ်ကကါအံၤနၤဧၢ, တဲဝဲဒၣ်အမဲရကၤကီၢ်ခိၣ် Donald Trump န့ၣ်ဒီး အဝဲဟဲထီၣ်ပာ်ဖျါဝဲဒၣ်ဒီးပှၤမၤတၢ်ကစီၣ် လၢ Florida လၢ resort တဖျၢၣ်အမံၤဝဲဒၣ်လၢ Mar-a-Lago အ resort ဖဲမုၢ်တနံၤ ဖဲအပူၤကွံာ်န့ၣ် လၢအမဲရကၤနီၣ်ထိၣ်မး 22 သီ ဖဲအပူၤကွံာ်န့ၣ် အဝဲပာ်ဖျါထီၣ်ဝဲဒၣ်တၢ်ဘံဘူစၢၤသၢ လၢအကဲထီၣ်ဝဲဒၣ်အသးလၢယိၤဒီး Cambodia အကီၢ်ဆၢတဘျီညါအံၤ နုာ်လီၤဝဲဒၣ်လၢသၢနွံတနွံလံ. ဒီးအဝဲစံးဝဲဒၣ် တၢ်ဒုးလၢအစးထီၣ်ကဒီးအသီတဘျီအံၤန့ၣ် ယိၤမ့ၢ်ပှၤလၢအစးထီၣ်ဆိဝဲဒၣ်ဒီး Cambodia န့ၣ်လီၤ. အဝဲကွဲးလီၤဃာ်ဝဲဒၣ်လၢကီၤလၤဝါကျိာ်က့န့ၣ် အတၢ်ကတိၤတထံၣ်အံၤန့ၣ် ယကဖးပၠးကွၢ် မ့ၢ်ကမၣ်မ့ၢ်တလီၤမ့ၢ်တပ့ၤဘၣ်ဒီးဝံသးစူၤ, အဝဲကွဲးဝဲဒၣ်လၢကီၤလၤဝါကျိာ်ကကါအံၤ အခီပညီအဝဲကွဲးဝဲဒၣ် Donald Trump အတၢ်ကတိၤန့ၣ်လီၤ. တဲဝဲဒၣ် Thailand is starting to shape up. You know, they started with Cambodia, they start up, ဝံသးစူၤ they started up again. အဝဲန့ၣ်ကွဲးလီၤဝဲဒၣ်လံာ်မဲာ်ဖျၢၣ်ကကါန့ၣ်, မ့မ့ၢ်လၢယိၤကျိာ်ဒုးတဲဝဲဒၣ် ไทยเริ่มกลับมา ဝံသးစူၤ ไทยเริ่มกลับมาเข้ารูปเข้ารอยแล้ว คนก็รู้ พวกเขาเป็นคนเริ่มก่อนกับกัมพูชา พวกเขาเริ่มมันขึ้นมาอีกครั้ง โดนัลด์ทรัมป์กล่าว အဝဲန့ၣ်ဒီး ဒ်သိးဒီးကီၤလၤဝါကျိာ်ကွဲးဝဲဒၣ်န့ၣ်လီၤ. အဝဲကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ ယိၤမ့ၢ်ပှၤလၢအစးထီၣ်ကဒီးဝဲဒၣ်တၢ်ဒုးအဝဲအံၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ကကါန့ၣ်ဝံၤဘျီန့ၣ် ထဲန့ၣ်လီၤနၤ, တဲဝဲဒၣ်လၢ Cambodia အတၢ်ကစီၣ်န့ၣ် ဟံးန့ၢ်ဝဲဒၣ်ကီၢ်ခိၣ် Donald Trump အတၢ်ကတိၤတခါအံၤန့ၣ် က့ၤဖိးလီၤဝဲဒၣ်ထံၣ်န့ၣ် ကထုးပာ်ကလာ်န့ၣ် ကွဲးလီၤဝဲဒၣ်ကကါအံၤ คำพูดดังกล่าวของทรัมป์ถูกสื่อมวลชนกัมพูชานำไปรายงานต่อทันที เพื่อสร้างความชอบธรรมให้แก่ฝั่งตนเอง ကီၢ်ခိၣ် Donald Trump အတၢ်ကတိၤတဘျီညါအံၤန့ၣ်ဒီး တဲဝဲဒၣ်လၢ Cambodia အတၢ်ကစီၣ်သန့န့ၣ် က့ၤရၤလီၤဝဲဒၣ်တပျၢ်ဃီ ဒ်သိးဒီး ကကဲထီၣ်ဝဲဒၣ်အနီၢ်ကစၢ်ဒၣ်ဝဲ အတၢ်ဘၣ်န့ၣ်လီၤ. အခီပညီန့ၣ် အဲၣ်ဒိးစံးဝဲဒၣ်လၢနထံၣ်ဧါန့ၣ် Donald Trump မးန့ၣ် သ့ၣ်ညါဝဲဒၣ်ဒ်လၢယိၤမ့ၢ်ပှၤလၢအစးထီၣ်ဆိ တၢ်ဒုးလၢတၢ်တဘျီညါအံၤန့ၣ်လီၤ. ဝံၤဘျီန့ၣ်ဒီးတဲဝဲဒၣ် လၢကီၢ်ခိၣ် Donald Trump အတၢ်ပာ်ဖျါတဘျီန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ တဲဝဲ သးပတုာ်ကွံာ်တၢ်ဒုးလၢဟီၣ်ခိၣ်ဒီဖျၢၣ်အပူၤခဲလၢာ်န့ၣ် တၢ်ဒုးဃိးခါလံ. ဝံၤဘျီန့ၣ် တဲဝဲဒၣ် သးဃဲၣ်လီၤဘှါစဲစၢၤစ့စ့ၢ်ကီးဝဲဒၣ် ယိၤဒီး Cambodia အတၢ်ဒုးတၢ်ယၤ ဖဲအပူၤကွံာ်အံၤ အဃိသတးဒီးန့ၣ် တဲဝဲဒၣ် တၢ်သ့ၣ်တဖၣ်န့ၣ် ခုၣ်လီၤကဘၣ်လီၤဝဲဒၣ်ဖဲအပူၤကွံာ်လံန့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ လၢယိၤတကပၤန့ၣ်ဒုး အပူၤကွံာ် ယိၤအကီၢ်ခိၣ် အနုထံ ชาญวีรกูล အဝဲတဲဝဲဒၣ် ထီဘိထီဘိလီၤ. တဲဝဲဒၣ် အဝဲဟဲထီၣ်သမၢဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢယိၤခးဆိန့ၣ် အဝဲတဲဝဲဒၣ်ထီဘိလီၤ. ပတမ့ၢ်ပှၤလၢအစးထီၣ်ဆိတၢ်ဘၣ်. အဃိသတးဒီးန့ၣ် တဲဝဲဒၣ် အမဲရကၤမ့ၢ်အဲၣ်ဒိးဟ့ၣ်တၢ်ဒုးတဘျီညါအံၤပတုာ်န့ၣ် လဲၤတဲလၢ Cambodia န့ၣ် မၢအပတုာ်ဆိ ဘၣ်မနုၤဃိဒ်လဲၣ် ပဝဲဒၣ်ပတမ့ၢ်ပှၤစးထီၣ်ဆိတၢ်ဒုးဘၣ်. Cambodia န့ၣ်လီၤ မ့ၢ်ပှၤလၢအစးထီၣ်ဆိတၢ်ဒုး. အဃိသတးဒီးန့ၣ် ကီၢ်ခိၣ်အနုထံန့ၣ်ဒီး စံးဝဲဒၣ်လၢအပူၤကွံာ်စ့ၢ်ကီး ပသူပကဘီယူၤ F-16 ဒီးကျိဖးဒိၣ်သ့ၣ်တဖၣ်န့ၣ် မ့ၢ်တၢ်ဒီသဒၢလီၤပနီၢ်ကစၢ်သး, မ့ၢ်တၢ်ကဟုကယာ်လီၤပနီၢ်ကစၢ်ဒၣ်ဝဲပထံပကီၢ်န့ၣ်လီၤ. ဘၣ်မနုၤဃိဒ်လဲၣ် ဖဲအပူၤကွံာ် Cambodia သူဝဲဒၣ် BM-21 မျိာ်သၣ်သ့ၣ်တဖၣ်န့ၣ် ခးလီၤနါစံၣ်နါစိၤဝဲဒၣ်လီၤတဲာ်လၢပကီၢ်ပူၤ, ဘၣ်သံပပှၤကမျၢၢ်သ့ၣ်တဖၣ်, ဘၣ်ဟးဂီၤပှၤဒၢးပှၤလီၢ် ဘၣ်ဟးဂီၤတၢ်ဆါဟံၣ်. အဃိသတးဒီးန့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးကဲထီၣ်အသးအါမးန့ၣ်လီၤ. အဝဲန့ၣ်ဒီးလၢကီၢ်ခိၣ်အနုထံ ชาญวีรกูล လၢယိၤတကပၤ ပာ်ဖျါထီၣ်ဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတစဲး လၢတၢ်ဘံဘူစၢၤသၢတဘျီညါအံၤ ကဲထီၣ်ဝဲဒၣ် အသးခံဝီတဝီအံၤန့ၣ်ဒီး ပထံၣ်ဘၣ်လၢ ပထံကီၢ် ကီၢ်ခိၣ်ကီၢ်နၢ်တဘျုးဘ့ၣ်ညါ အဝဲဒၣ် ဆၢထံၣ်ဝဲဒၣ် လၢယိၤဒီး Cambodia န့ၣ် အတၢ်ဒုးတၢ်ယၤတဘျီညါအံၤန့ၣ်ဒီး ကပတုာ်ကွံာ်ဝဲဒၣ်. အဃိသတးဒီးလၢအပူၤကွံာ် ဖဲ မဟါတနံၤ ပထံၣ်ဘၣ်လၢ Kuala Lumpur ဖဲ 22 သီန့ၣ်မ့ၢ်နီၤ အာစံယံန့ၣ်ဒီး မၤဝဲဒၣ်ဂ့ၢ်ဂီၢ်အူအတၢ်အိၣ်ဖှိၣ်ဘၣ်ဃးဒီး ယိၤဒီး Cambodia အတၢ်ဒုးလၢအကဲထီၣ်သး အဃိသတးဒီးန့ၣ် တၢ်အိၣ်ဖှိၣ်တဘျီအံၤန့ၣ်ဒီး တၢ်ဆၢတဲာ် အဆၢဟဲထီၣ်တအိၣ်နီတမံၤဘၣ်. လၢခံဘျီန့ၣ်ဒီး ပကတဲတ့ၢ်မးလၢ အာစံယံန့ၣ် မၤက့ၤဝဲဒၣ်ကကအံၤ ကဲတဲဝဲဒၣ် ခါခါအံၤဃီန့ၣ်ဒီး ခီဖျိလၢ ပြဿနာကဲထီၣ်န့ၣ်ဒီး ကဲထီၣ်သးလၢသုကီၢ်ခံဘ့ၣ်အံၤန့ၣ်လီၤ. အဃိန့ၣ် သုထဲကီၢ်ခံဘ့ၣ်အံၤန့ၣ် သုကစၢ်ဒၣ်ဝဲ ဘၣ်က့ၤဃဲၣ်လီၤဘှါရှဲက့ၤ တၢ်ဂ့ၢ်တၢ်ကျိၤ လၢအကဲထီၣ်သးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ကိးဝဲဒၣ်လၢ GBC အတၢ်အိၣ်ဖှိၣ် အဃိန့ၣ်ဒီး တဲဝဲဒၣ် GBC အတၢ်အိၣ်ဖှိၣ်အံၤန့ၣ် ကကဲထီၣ်ဝဲဒၣ်သးလၢဂီၤတနံၤ လါထီၣ် 24 သီ အဃိသတးဒီးန့ၣ်ဒီး ယိၤဒီး Cambodia န့ၣ် ဒုးကဘၣ်ထံၣ်လိာ်သး ဒီးတၢ်ကစီၣ်တခါအံၤန့ၣ် အဝဲအနီၢ်ကီၢ်န့ၣ်ဒီး ကဘၣ်ထံၣ်လိာ်သးလၢယိၤတၢ်လီၢ်တတီၤ လီၤဂာ်ဘၣ်ယၤလၢမုၢ်ထီၣ်ယိၤကီၢ်တကပၤန့ၣ်မ့ၢ် အဝဲကီၢ်ရ့ၣ်ဖဲလဲၣ်တဘ့ၣ်လဲၣ် ယတိၢ်တန့ၢ်လၢၤဘၣ်, ကဘၣ်ကဲထီၣ်အသးဖဲန့ၣ်, ဘၣ်ဆၣ်သနာ်က့ဒီး လီၤဂာ်ဘၣ်ယၤလၢ Cambodia န့ၣ် အဲၣ်ဒိးဆီတလဲက့ၤတၢ်လီၢ်နၤ, အဲၣ်ဒိးလဲၤအိၣ်ဖှိၣ်ကဒီးဝဲဒၣ်လၢ Kuala Lumpur လၢ Malaysia အံၤလီၤ. ဘၣ်ဆၣ်သနာ်က့ ယိၤတဲဝဲဒၣ်တန့ၢ်ဘၣ်, တန့ၢ်ဘၣ် နတၢ်န့ၣ် နဘၣ်သးလဲပံာ်လဲပူၤ ဘျံးဝ့ၢ်ဘျံးဝီၤကကန့ၣ်န့ၣ် တကဲထီၣ်ဘၣ်, ပကဘၣ်အိၣ်ဖှိၣ်ဖဲအံၤလီၤ ကကန့ၣ်မး. အဃိသတးဒီးန့ၣ်ဒီး ပကဘၣ်အိၣ်ခိးကွၢ်ကဒီးလၢယိၤဒီး Cambodia ကီၢ်ခံဘ့ၣ်အံၤလီၤ. အဝဲကဃဲၣ်လီၤဘှါရှဲက့ၤတၢ်ဂ့ၢ်သ့ၣ်တဖၣ်အံၤန့ၣ် ဒ်လဲၣ်လၢဂီၤတနံၤ အဆၢကဖျါထီၣ်ဝဲဒၣ်န့ၣ်လီၤ. ခါခါအံၤဃီန့ၣ်ဒီး လၢတၢ်ဒုးတၢ်ယၤ လၢခံခီခံကပၤလၢာ်န့ၣ်ဒုး တဲတဘၣ်ဘၣ်, တၢ်ကစီၣ်တဲဝဲဒၣ်ပှၤသံတုၤလၢအဂၤ 80 လံ မ့ၢ် 80 န့ၣ် ကလဲၤသ့ၣ်ညါဘၣ်. မ့မ့ၢ်လၢယိၤသုးတကပၤဒုးသံ 20 ဘျဲၣ်လံ ဒ်သိးဒီးပသ့ၣ်ညါအသိးန့ၣ် ပှၤသဝီဖိဒုးဘၣ်ယၤသံလံက့ၤ, ပှၤဘၣ်ဒိဘၣ်ထံးဒုးအိၣ်ဒီဒူၣ်ညါ, ပှၤဘၣ်ဟံးတၢ်ဒုးန့ၣ် နအိၣ်တုၤလၢအဂၤလၢကလီလံ. အဃိသတးဒီးန့ၣ်ဒီး တၢ်အိၣ်ဖှိၣ်န့ၣ် ကဘၣ်ကဲထီၣ်ဝဲဒၣ်အသး ဖဲလၢဂီၤတနံၤအံၤန့ၣ်လီၤ. တမံၤဂ့ၤတလါဂ့ၤဒီး တၢ်အိၣ်ဖှိၣ်ကဲထီၣ်ဧါတကဲထီၣ်ဧါန့ၣ် အဝံသးစူၤ တၢ်အိၣ်ဖှိၣ်တဘျီညါအံၤ တၢ်ပတုာ်တၢ်ခးကကဲထီၣ်ဧါတကဲထီၣ်ဧါန့ၣ်ဒုး ကဘၣ်အိၣ်ခိးကွၢ်ကဒီးဆူမဲာ်ညါတပတီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢ Nation ကွဲးလီၤဃာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒုး မၤတဘၣ်လၢၤဘၣ်. အဝဲ ယိၤအပဒိၣ်ဖးဒိၣ်တၢ်ဒီသဒၢဝ့ၢ်ကျိၤခိၣ်န့ၣ် အဝဲ အတဲလီၤတၢ်ဖဲမကီၤတထံၣ်က့ၤနၤ, ယထံၣ်တဘျးတဘျးတပျံၤတပျၢ်ဘၣ်ယၤ, တဲဝဲဒၣ်ပှၤပတၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ပမ့ၢ်တဲလၢတအိၣ်ဃူဘၣ်ဘၣ်ဒီးတကမၣ်ဘၣ်, အဲၣ်ဒိးတဲဝဲဒၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အိၣ်ဆၢထၢၣ်တပၤဃီဒီး Cambodia ခဲလၢာ်လီၤ. ကီၢ်လၢအဒိၣ်ကီၢ်လၢအထီသ့ၣ်တဖၣ်န့ၣ် ထံၣ်ဝဲဒၣ်လၢပတၢ်ကမၣ်လဲၤလဲၤလီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်. တဲဝဲဒၣ်တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်ဒုး ပကဘၣ်ဃ့ၢ်လီၤပှၤရှဲက့ၤလၢအဂ့ၤကတၢၢ်လီၤ. အခီပညီလၢ Cambodia တကပၤန့ၣ်ဒုး ဒ်သိးဒီးအကီၢ်ခိၣ်န့ၣ် မ့ၢ်ကမၤဖးထီတၢ်ဒုးတၢ်ယၤဒုး ပဝဲဒၣ်သနာ်က့ ပအိၣ်ကတဲာ်ကတီၤဃာ်ပသးစ့ၢ်ကီး လၢအခီပညီမ့ၢ်အဲၣ်ဒိးမၤဒိၣ်ထီၣ်မၤလဲၢ်ထီၣ်တၢ်ဒုးအပတီၢ်လၢထံကီၢ်ခံဘ့ၣ် အတၢ်ဒုးန့ၣ်ဒုး တဘၣ်တၢ်နီတမံၤဘၣ် လၢယိၤတကပၤ အတၢ်ဒီသဒၢဝဲၤကျိၤခိၣ်တဲဝဲဒၣ်ကကန့ၣ်မး. ခဲခါအံၤန့ၣ်ဒုး ထံဆၢကီၢ်ဆၢ တၢ်အ့ၣ်လိာ်ဆိးက့လိာ်ကဲထီၣ်အပတီၢ်ဒံးလီၤ. တမ့ၢ်လၢတၢ်ဒုးလၢကီၢ်ခံဘ့ၣ်အပတီၢ်ဒံးဘၣ်. မ့မ့ၢ်လၢတၢ်ဒုးလၢကီၢ်ခံဘ့ၣ်အပတီၢ်ဒုး နၤယူၤကဘီယူၤ ယၤယူၤကဘီယူၤ, ယဆိကမိၣ်သး Cambodia အဝ့ၢ်ဖးဒိၣ်ဒုး ကကဲထီၣ်လၢတနံၤဃီဃီအတီၢ်ပူၤက့လီၤ. မ့ၢ်မၤဘၣ်ဖုးဝဲ ဒ်သိးဒီး Hun Sen အတၢ်ကၠီၤမုၢ်ဂၤန့ၣ်မး. ဘၣ်ဆၣ်နာ်က့ဒီး ပတဆၢမုၢ်လၢ်လၢ ကကဲထီၣ်သးကကန့ၣ်ဘၣ်. ဘၣ်မနုၤအဃိသတးလဲၣ် ခဲခါအံၤန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ်ဒီး တအိၣ်ဃူဘၣ်ဘၣ်ကကန့ၣ်မး. ဒီးဒ်သိးဒီးယတဲန့ၣ်လီၤ Cambodia န့ၣ် အတၢ်ဟူးတၢ်ဂဲၤဘၣ်ဃးလၢ တၢ်ကစီၣ်တပၤအံၤန့ၣ် အဝဲလဲၤလၢယိၤမဲာ်ညါလီၤ. ငါဝဲဒၣ် lobbyist လၢ company လၢ ကတိၤန့ၢ်ခဲတၢ်လၢအသူဝဲသ့ၣ်တဖၣ်အဂီၢ်န့ၣ် အတၢ်ကဲထီၣ်နၤဧၢ. အဃိသတးဒီးန့ၣ်ဒီး ပထံၣ်ဘၣ်လၢ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် တၢ်သူၣ်ကညီၤတၢ်သးကညီၤအီၤ, ပတီၢ်တုၤလၢ အမဲရကၤကီၢ်ခိၣ်မးန့ၣ် ဆဲးဝဲဒၣ်လၢယိၤန့ၣ် မ့ၢ်ပှၤလၢအစးထီၣ်တၢ်ဒုးဆိနီၣ်ဆိဒီး အဝဲ ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.